ပှၤသရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တဟါညါအံၤလၢအမ့ၢ်ဝဲဒၣ်လါ September 12 သီ 2023 နီၤ, ဟဲတဲန့ၢ်လိာ်သးထံဂုၤကီၢ်ဂၤတၢ်ဒုးတၢ်ယၤတၢ်ကစီၣ်လၢတဟါညါအံၤန့ၣ်လီၤ. အဝဲဒၣ်ဒ်သိးယတဲအသိးန့ၣ်လီၤနီၤ ဒီပုၢ်ဝဲၢ်နီၤ, ယတဘျီညါအံၤ ယကတဲတၢ်ကစီၣ်လီၤဆီထီၣ်တစဲးဖိ လၢအတပာ်ဝဲဒၣ်ဒီးတၢ်ဂီၤမ့ၢ်ဂ့ၤ တၢ်ဂီၤမူမ့ၢ်ဂ့ၤလၢၤဘၣ်န့ၣ်လီၤ. ယနီၢ်ကစၢ်ဒၣ်ယဲ ယဟဲမၤဝဲဒၣ် theme မ့ၢ်နီၤ, ယပာ်လီၤဝဲဒၣ်တၢ်ဂ့ၢ်ခိၣ်တီဒီး ယမဲာ်သၣ်တဘ့ၣ်ဒီး ယ feel weird ညါနီၤ, လီၤဆီဘၣ်ယၤတမျိုးတမုာ်ဘၣ်ယၤအါဘၣ်နီၤ, လီၤဂာ်ဒ်သိးလၢအယၢ်မုၢ်ယၢ်သးတအိၣ်ဘၣ် နာ်က့ ခဲလၢာ်ခဲဆ့ ဒ်သိးယ explain ယ ရှဲပၠးဝဲဒၣ် တၢ်ကစီၣ်လၢတၢ်မဲာ်ညါတဘိန့ၣ်နီၤ, အဝဲဒၣ် Canada ပဒိၣ်န့ၣ် အဝဲဒၣ် ဂုာ်ကျဲးစၢးဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီလၢကဖီၣ်ဃုာ်ဝဲဒၣ် ပှၤလၢဟဲတဲဝဲဒၣ်တၢ်ကစီၣ်လၢအတမ့ၢ်ဝဲဒၣ်ပှၤမၤတၢ်ကစီၣ်လၢအနီၢ်ကစၢ် အတမ့ၢ်ဝဲဒၣ် journalist လၢအနီၢ်ကစၢ်လၢ social media သ့ၣ်တဖၣ်န့ၣ် အဝဲသ့ၣ်ကပံာ်တံၢ်ဝဲဒၣ် account က shut down ကခၢးဝဲဒၣ်ခဲလၢာ်ခဲဆ့အဖီခိၣ်န့ၣ်နီၤ, ယဘၣ်မၤဝဲဒၣ်တၢ်ဆီတလဲလီၤ. ယကမၤစၢ်ကွၢ်လီၤနီၤ, အဝဲဒၣ် ယတဟဲ share လၢတၢ်ဂီၤသ့ၣ်တဖၣ်န့ၣ်လၢၤဘၣ်, ယတဟဲ share လၢတၢ်ဂီၤမူသ့ၣ်တဖၣ်န့ၣ်လၢၤဘၣ်. နာ်က့ဒီး မ့ၢ်က့ၤကွၢ်ဒၣ်ဝဲဒၣ်ယတၢ်ဂီၤမူလၢအပူၤကွံာ်သ့ၣ်တဖၣ်န့ၣ် ဒ်အိၣ်ဒံးတၢ်တၢ်လီၤနီၤ, ကမၤဝဲဒ်လဲၣ်ဟီဒီး ပတသ့ၣ်ညါဘၣ် တအိၣ်လၢပစုဘၣ်, နာ်က့ဒီးတၢ်မၤအိၣ်ပဘၣ်မၤလီၤ, နာ်က့ပကဘၣ်ဆီတလဲက့ၤဝဲဒၣ် အဝဲဒၣ်တၢ်အိၣ်သး တၢ်အိၣ်သးအမဲာ်သၣ်သ့ၣ်တဖၣ်လီၤဆီတစဲးန့ၣ်လီၤ. ဒီး original တၢ်ကစီၣ်လၢတဟါညါအံၤ ယကတဲန့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူတဘိဖီလာ်န့ၣ် လဲၤကွၢ်ဝဲဒၣ်ဒီး comment မ့ၢ်အိၣ်ဒီး ပကဟဲပာ်သကိးဝဲဒၣ် လၢလီၢ်ခံန့ၣ်လီၤ. ဘၣ်သးကွၢ်တၢ်ဂီၤမူလၢအဘၣ်ထွဲဘၣ်ဃးဒီးယတၢ်ကစီၣ်တဘိန့ၣ် လဲၤ click ဝဲဒၣ် link ဖဲတၢ်ဖီလာ်န့ၣ် အိၣ်ဝဲဒၣ်ဖဲလၢ original တၢ်ကစီၣ်အ link န့ၣ်လီၤ. တနံၤညါအံၤနီၤ ပကတဲလိာ်သးတၢ်ကစီၣ်တၢ်ပိာ်ထွဲ အဝဲဒၣ်ခံထံၣ်သၢထံၣ်လၢအဘၣ်ဃးဝဲဒၣ်ဒီး Ukraine တၢ်ဒုးတၢ်ယၤသ့ၣ်တဖၣ်န့ၣ် ဒီးအဝဲဒၣ် Kim Jong Un နီၤ အဝဲဒၣ် Korea ကလံၤစိးအတၢ်ဟူးတၢ်ဂဲၤ လဲၤထံၣ်လိာ်သးဒီး Putin ဒီးအဝဲဒၣ်တရူးအတၢ်ဟူးတၢ်ဂဲၤဒီး Taiwan စှၤထံၣ်လၢတဟါညါန့ၣ်လီၤ. ဘၣ်ထွဲဒီးအဝဲဒၣ် Russia ဒီး Ukraine တၢ်ဒုးတၢ်ယၤန့ၣ် ဒီပုၢ်ဝဲၢ် ပကတဲလဲၣ် တၢ်ဒုးဒုးဒုးကိးမုၢ်နံၤလီၤ. ဒီးဖဲဖဲန့ၣ် အဝဲအမဲရကၤသုးခိၣ်ဖးဒိၣ်တဂၤ ဒီးလၢကီၢ်အဲကလံးသုးခိၣ်ဖးဒိၣ်တဂၤ အဝဲသ့ၣ်ဒိး interview အသးလၢတၢ်ကစီၣ်အသန့ၣ် ပှၤသံကွၢ်အီၤဘၣ်ဃးဒီးအဝဲသ့ၣ်ခးကဲဒီးခးမၢ်ဝဲဒၣ်ပဲာ်ထံနီၤဖးဝဲဒၣ် တၢ်ဒုးလၢ Ukraine Russia မုၢ်မဆါတနံၤညါအံၤနီၤ မၤသးကဲလဲၣ်လဲၤတုၤဖဲလဲၣ်နီၤ အဝဲသ့ၣ်အဒုးကဲတၢ်ခိတၢ်နၢ်နုာ်ပံနၢ်ပၢၢ်ဒီးမၤစၢၤဝဲဒၣ်ဆီၣ်ထွဲဝဲဒၣ် Ukraine ဒီး သ့ၣ်ညါထွဲဝဲတၢ်အိၣ်သးလီၤတံၢ်လီၤဆဲးမ့ၢ်နီၤ အဖီခိၣ်န့ၣ်နီၤ လၢအမဲရကၤတခီပၤန့ၣ် တဲဝဲဒၣ်ဒ်အံၤနီၤ Ukraine အတၢ်ဆၢကတီၢ်အိၣ်က့ၤဒၣ်ထဲအသီ 30 ဧိၤလၢ ကတၢ်ဒုး လၢကဟံးက့ၤအတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးနာ်ဝဲဒၣ်လၢ ပမ့ၢ်တဲသီ 30 န့ၣ် စှၤဒိၣ်မးနီၤ ဖးစှၤညါ အဃိန့ၣ် တၢ်သံကွၢ်အိၣ်ထီၣ်လီၤနီၤ သီ 30 ဒီးမၤကၢ်လီၤ မ့ၢ်ယဒုးတနံၣ်ဘျဲၣ်လံဒီးနီၤ တၢ်လီၢ်လီၢ်ဖဲန့ၣ်နီၤ နၤထီၣ်ယၤထီၣ် နၤထီၣ်က့ၤယၤထီၣ်က့ၤ နၤခးယၤခး မ့ၢ်ယဒီးသီ 30 ဒီး ကမၤသးဒ်လဲၣ်ဒီး ဘၣ်ဆၣ်သနာ်က့န့ၣ်နီၤ အမဲရကၤသုးခိၣ်ဖးဒိၣ်တဂၤတဲဝဲဒၣ်လၢအသီ 30 န့ၣ်စှၤ ဘၣ်ဆၣ်သနာ်က့န့ၣ် နာ်ဝဲဒၣ်လၢ Ukraine န့ၣ် ကနၢၤတၢ်ဒုးလီၤ. ကနၢၤတၢ်ဒုးစံးဒ်န့ၣ် လၢနာ်ဝဲဒၣ်လၢတၢ်လီၢ်လၢအဖျဲပာ်အတီၤပာ်ဝဲဒၣ်လၢကက့ၤထီၣ်က့ၤဝဲသ့ၣ်တဖၣ်န့ၣ် ကန့ၢ်ဝဲဒၣ်ဖဲအသီ 30 န့ၣ်လီၤ. မ့ၢ်သုဆိကမိၣ်ကလဲၣ် တသ့ၣ်ညါဘၣ်. အဝဲန့ၣ်ဒုး သုးခိၣ်တဂၤလၢအမဲရကၤဖးဒိၣ်တဂၤနီၤ တဲလီၤဝဲဒၣ်ဒ်န့ၣ်န့ၣ် ဒီးလၢအဲကလံးတပၤစ့ၢ်ကီးနီၤ အဝဲဒိး interview သးစ့ၢ်ကီးတၢ်ကစီၣ်သန့တခါ တဲဝဲဒၣ်ဒ်န့ၣ်လီၤနီၤ. တဲဝဲဒၣ်တမံၤဃီဒီးအမဲရကၤတဲဝဲလၢမ့ၢ်နီၤ နာ်ဝဲဒၣ်လၢအသီ 30 လီၤနီၤ ဒီးအသီ 30 လီၤအခီပညီန့ၣ် ပကတဲနၤဟဲကအု ပကတဲန့ၢ်လိာ်သးခဲကအု ဒီးအသီ 30 လီၤ ဒီးအသီ 30 န့ၣ် မ့ၢ်နာ်ဝဲဒၣ်လၢ Ukraine ကနၢၤဝဲဒၣ်တၢ်ဒုးန့ၣ်လီၤ. ဘၣ်မနုၤအဃိလဲၣ် ဒီပုၢ်ဝဲၢ်အိၣ်တ့ၢ်က့ၤတၢ်ထဲအသီ 30 စံးတၢ်န့ၣ် သီ 30 န့ၣ် စနိကလီၤတၢ်ကလီလီၤ အဝဲန့ၣ် နဒုးတၢ်ဒ်အဝဲကလီၤဆီလီၤ တဒ်သိးတၢ်ကိၢ်ဘၣ် မ့ၢ်ဧါ ကလီၤဘျံးကလီၤဘျၢၣ် ကလီၤစုၣ်ကလီၤအုၣ် ကါထဲးလဲၤတဒ့တၢ်တန့ၢ်ဒီး တၢ် စနိလီၤနသ့ၣ်ညါလီၤ စနိလီၤလၢနပာ်တမ့ၢ်အလီၤ 1 centimeter 2 centimeter ဘၣ်နီၤ လီၤတီၢ်အုၣ်တီၢ်နါအဃိန့ၣ် အဝဲန့ၣ်န့ၣ် တၢ်ဒုးန့ၣ်ကဘၣ်ဆီတလဲမဲာ်သး ဒီးအနီၢ်ကီၢ်န့ၣ် ဒ်သိးယတဲထီဘိလီၤ အဝဲ Ukraine န့ၣ် ဖျဲဝဲဒၣ်အတၢ်ဒုးန့ၣ်လၢ အတၢ်ဒုးန့ၣ်လၢကထီၣ်ဝဲဒၣ်န့ၣ် တၢ်လီၢ်သ့ၣ်တဖၣ်န့ၣ်နီၤ ဘၣ်ဆၣ်သနာ်က့န့ၣ် ဒ်သိးလၢတဲဝဲအချ့အသိးန့ၣ် တၢ်တချ့ဘၣ် အဃိန့ၣ် တယံာ်ဘၣ်ဒီးကနုာ်ဃီၤဝဲဒၣ်လၢ တၢ်ဂိၢ်ခါ ဒီးတၢ်ကခုၣ်လီၤ စနိကလီၤန့ၣ် အဝဲန့ၣ်တၢ်ဒုးအမဲာ်သၣ်န့ၣ် ကဆီတလဲသီတမံၤလီၤ တဒ်သိးလၢအဖျဲဃာ်ဝဲဒၣ်ကကဟံးတၢ်လီၢ်ဘၣ် ဘၣ်ဆၣ်သနာ်က့န့ၣ်နီၤ အမဲရကၤမ့ၢ်ဂ့ၤ ကီၢ်အဲကလံးမ့ၢ်ဂ့ၤနီၤ ခၢၣ်စးသုးခိၣ်လၢအဒိး interview သးဒီးတဲဝဲဒၣ်ခးမၤဝဲဒၣ်ခးကဲဝဲဒၣ်ဘၣ်ဃးဒီး တၢ်ဒုးလၢ Russia ကနာ်ဝဲဒၣ်လၢကနၢၤတၢ်ဒုးန့ၣ် စံးတၢ်န့ၣ် ကဟံးက့ၤအတၢ်လီၢ်တၢ်ကျဲ ဒီးစံးတၢ်န့ၣ် တဲဝဲဒၣ်လၢ ခီဖျိသးဒီး Ukraine န့ၣ် ဒိးန့ၢ်ဘၣ်တၢ်စုတၢ်ကဝဲၤလၢအပှဲၤ ဘၣ်တၢ် support အီၤလၢသိၣ်မှံၤနီၤ လၢအသကိးလၢတၢ်လီၢ်ခံ အလီၤဆီဒၣ်တၢ်အမဲရကၤ ဒီးအဝဲဒၣ် NATO တနီၤ ယတဲတၢ်ကစီၣ်သ့ၣ် ယကိးတၢ်မံၤတၢ်သၣ်တဘူၣ်အါလၢၤဘၣ် တဘျီညါ အဝဲ တဲပှၤကညီကျိာ်ဒီးတနၢ်ပၢၢ်အါအါဘၣ် နာ်က့မ့ၢ်တဲတကိးလၢဝဲဖျၢၣ်ဖျၢၣ်ဒီး အဝဲသ့ၣ်နၢ်ပၢၢ်ဝဲဒၣ်ဒီးနီၤ ပှၤလၢအကွၢ်ဟုၣ်ကွၢ်စူၣ်ဒၣ်ခဲက့န့ၣ် အိၣ်တဖုလၢအဝဲကဂုာ်ကျဲးစၢးမၤဟးဂီၤက့ၤဝဲဒၣ် channel သ့ၣ်တဖၣ်လၢအတဲတၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ဒ်လဲၣ်ဒ်လဲၣ်ဒီး ပကတဲလီၤ. ဒီးလၢတၢ်ကဲကဲန့ၣ်အဃိန့ၣ် အဝဲပကတဲဒ်လဲၣ် နာ်ဝဲဒၣ်လၢကနၢၤတၢ်ဒုးနီၤ. နာ်က့ဒီးအိၣ်လၢတၢ်နာ်ဒီးနာ်ဝဲဒၣ်ကဲန့ၣ် နာ်လၢအဂၤနာ်ဘၣ်တၢ် နမၤစၢၤ Ukraine နဘၣ်နာ်ဝဲဒၣ် Ukraine ကနၢၤတၢ်ဒုး, နမၤစၢၤ Ukraine နလဲၤနာ်လၢ Russia နၢၤတၢ်ဒုးန့ၣ် အဝဲကမၤဝဲန့ၣ်မ့ၢ်ဧါ, အဝဲန့ၣ်လိၣ်မၤစၢၤဝဲလဲၣ်. အဝဲန့ၣ်နီၤ တၢ်ဒုးတၢ်ယၤလၢအဟူးဂဲၤဝဲဒၣ်မုၢ်ဆါတနံၤအံၤ အသီ 30 စံးဒၣ်န့ၣ် စှၤဒိၣ်မးလၢ Ukraine ကဟံးက့ၤတၢ်လီၢ်ဒီး snow ကလီၤ တၢ်ခုၣ်ကလီၤ, ဒီးအဝဲန့ၣ်ကဘၣ်ဆီတလဲဝဲဒၣ်တၢ်ဒုးမဲာ်သၣ်လၢအသီတမံၤန့ၣ်လီၤ. အဝဲန့ၣ်ဘျီန့ၣ် အဝဲ Russia ဒုး Putin ဒုးကစူးဃီၤဝဲဒၣ်ကျိဖးဒိၣ်အါယၤနီၤ ကမၤဟးဂီၤဒီးမ့ၣ်အူဖးဆါနီၤ အဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်နီၤတခါ, ဒီးကိးမုၢ်နံၤဒဲးန့ၣ် ခဲကဲန့ၣ် တၢ်ကစီၣ်န့ၣ် တဲဝဲဒၣ်လၢ Putin န့ၣ်ထၢဝဲဒၣ်သုးကိးမုၢ်နံၤဒဲးန့ၣ်လီၤ. ဒီးယတဲန့ၣ် ပှၤကညီနီၤ တဲဝဲဒၣ် Putin တဲဝဲဒၣ် Russia ဒုး ထၢညါသုးတနံၣ်ခံဘျီသၢဘျီမ့ၢ်ယၤတဲဝဲ ဒီးတလိၣ်တဲလၢတနံၣ်ခံဘျီသၢဘျီဘၣ် ထၢကိးမုၢ်နံၤညါနီၤ အိးထီၣ်ဝဲဒၣ် petrol မ့ၢ်နီၤ အိးထီၣ်ဝဲဒၣ်တြဲၤန့ၣ်လၢ ဘၣ်မနုၤဃိလဲၣ် တၢ်ဒုးတဝံၤဒံး ကဘၣ်ထၢကိးမုၢ်နံၤန့ၣ် အသုးသံကိးမုၢ်နံၤဒဲးမ့ၢ်ဧါ. အဃိဒီးအိးထီၣ်ဃာ်ဝဲဒၣ်တၢ်လီၢ် station petrol သ့ၣ်တဖၣ်န့ၣ် ပှၤလၢအဲၣ်ဒိးဟဲဆှီထီၣ်န့ၣ် ဟဲဆှီထီၣ်ဟဲဆဲးလီၤမံၤ, ဒီးတနံၤတနံၤန့ၣ် Putin န့ၣ် န့ၢ်ဝဲဒၣ်သုးလၢအသီသီန့ၣ် တနံၤန့ၣ် 1500, 1500 တလၢဘၣ် ကိးမုၢ်နံၤဒဲးလီၤ. အဃိန့ၣ် 1500 တနံၤတလါန့ၣ် ကန့ၢ်စ့လီၤ. တလါန့ၣ် ကန့ၢ် 3000 4000 ဘျဲၣ်ညါ အဃိန့ၣ် တနံၣ်န့ၣ် တၢ်ကန့ၢ်တဘျုးကလး မ့ၢ်ဧါ. အဃိန့ၣ် အိးထီၣ်ဝဲဒၣ် petrol လၢပှၤကဟဲနုာ်လီၤဝဲဒၣ်သုးအသီသီန့ၣ် ကိးမုၢ်နံၤဒဲးန့ၣ်လီၤ. အဃိန့ၣ် အသုးန့ၣ် အါထီၣ်ဝဲဒၣ် မ့ၢ်အတၢ်သံအါဒုးသံဆံးဆံးဘၣ် နာ်က့မ့ၢ်လၢအတၢ်ဟဲဝဲနုာ်လၢအသီဒုး မ့ၢ်အဝဲကဘၣ် train ဝဲဒံးမ့ၢ်နီၤ တနံၤ 1500 1500 န့ၣ် ပိာ်မးလီၤ ကိးမုၢ်နံၤဒဲးနီၤ. အဃိန့ၣ် ထၢသုးတကတၢၢ်တကတၢၢ်ဘၣ်နီၤ. အဝဲန့ၣ်တၢ်မၤသးဒ်သိးပတဲန့ၣ်နီၤ တၢ်မၤသးလၢအဝဲဒၣ် Putin တၢ်ဟူးတၢ်ဂဲၤန့ၣ်လီၤ. ဒ်န့ၣ်အသိးနီၤ အဝဲ Putin တဲဝဲဒၣ်ဒ်သိးလၢ ပတဲလဲၣ် ကတိၤ against မ့ၢ်နီၤ ကတိၤထီဒါ ကတိၤဂ့ၢ်ထီဒါဝဲဒၣ်ဘၣ်ဃးဒီးအမဲရကၤ ဒ်သိးပတဲန့ၣ် ကဟ့ၣ်ဝဲဒၣ်ကဘီယူၤ F-16 နီၤ ကဘီယူၤ F-16 မ့မ့ၢ်လၢ Ukraine န့ၣ် နာ်ဝဲဒၣ်လၢ winter တၢ်ဒုးမ့ၢ်နီၤ winter တၢ်ဒုးန့ၣ် အဝဲတၢ်ဂိၢ်ခါတၢ်ဒုးအံၤန့ၣ် နာ်ဝဲဒၣ်လၢကဘီယူၤ F-16 န့ၣ် ကဘၣ်ဟဲယူၤဝဲဒၣ်လၢ Ukraine အမူကပိာ်လိၤန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် အဃိန့ၣ်ဒီး မ့မ့ၢ်ကွၢ်က့ၤလၢအမဲရကၤတဖၣ်ဒီး တကပၤဒီးတဲဝဲဒၣ်ကဘၣ်ဟ့ၣ်တၢ်သိၣ်လိန့ၣ် ကတံာ်တာ်ဒီးတဘျုးလါမ့ၢ်ဧါ. အဃိန့ၣ် နကဘၣ်ဆံး နကဘၣ်မိၢ်မိၢ်နီၢ်နီၢ် အဝဲဒၣ်ကကနးနးကဘီယူၤမး နကဟဲဒုးဘၣ်သးန့ၣ် Ukraine ကမၤဝဲဒၣ်တုၤလၢတၢ်ဂိၢ်ခါတၢ်ဒုးန့ၣ် ကဘီယူၤ F-16 လၢအမဲရကၤဟ့ၣ်လီၤန့ၣ် ကဘၣ်ဟဲယူၤဒီး ကဘၣ် အဲၣ်ဒိးစံးတၢ်ခီပညီန့ၣ် ကဘၣ်ဟဲလီၤမူဒါလၢ ကဘၣ်လီၤဘၣ်မူဒါလၢ Ukraine အမူကပိာ်လိၤလီၤမ့ၢ်နီၤ. အဲၣ်ဒိးစံးဝဲဒၣ်ဒ်န့ၣ်န့ၣ် အဝဲ လၢတၢ်ကဲကဲန့ၣ်အဃိန့ၣ်နီၤ အဝဲဆှၢန့ၢ်ဝဲဒၣ်ဒီးကဘီယူၤ F-16 ဘျီဒီးဆှၢဝဲဒၣ်ဒီးပကိးဝဲဒၣ် cluster bomb နီၤ မ့ၣ်ပိၢ်လၢလီၤတဲာ်တဖျၢၣ် အဝဲဒၣ်လီၤတဲာ်တဖျၢၣ်ဒီးအဖိပြံအိၣ်ဒီဒူၣ်မ့ၢ်ဧါ တၢ်သ့ၣ်တဖၣ်န့ၣ် တၢ်တြီအီၤနီၤ တၢ်တြီအီၤလၢဟီၣ်ခိၣ်မံၤယဲၢ်ဒီးတဖျၢၣ်ဃၣ်ဃၣ်လီၤနီၤ အိၣ်စှၤဘ့ၣ်လီၤလၢတတြီဝဲဘၣ် ဒီးဒ်န့ၣ်အသိးကဟ့ၣ်ဝဲဒၣ် uranium နီၤ အဝဲဒၣ်ကျိချံလၢအပၣ်ဝဲဒၣ်ဒီးဂာ်တၢ်စုၣ်တၢ်ပျၢ်ထီၣ်ဆံး လၢကဒုးကဲထီၣ်ဝဲဒၣ် cancer တၢ်ဆါ တၢ်ကဘၣ်သူတ့ဝဲဒၣ်အမဲရကၤ Carter Abraham အတၢ်တခါန့ၣ်န့ၣ် အဝဲဒၣ် Putin ကတိၤထီဒါဝဲဒီးကတိၤဂ့ၢ်လိာ်ဝဲဒၣ် ထီဒါဝဲဒူဒူလီၤနီၤ အဝဲဒၣ်အံၤန့ၣ် ဘၣ်တၢ်ထီဒါအီၤ ဒီးကီၢ်တဘျုးဘ့ၣ်နီၤ ခီပညီနမ့ၢ်ဟဲသူဝဲဒၣ်တၢ်စုတၢ်ဝဲၤသ့ၣ်တဖၣ်လၢတၢ်ဒုးပူၤ ဒ်သိးနဟဲမၤဝဲဒၣ် criminal တမ့ၢ်လၢသုးကီၢ်သုးဒုးလိာ်သးဘၣ်နီၤ ဒ်သိးပတဲန့ၣ် ကဘၣ်ဒိဝဲဒၣ်တုၤလၢထံဖိကီၢ်ဖိနၢဘၣ်ဂာ်သဝံသ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် တဲဟီဒုးတဲဝဲဒၣ်ဒ်န့ၣ် Putin န့ၣ် တဲဟီဒုးတဲဝဲဒၣ်ဒ်န့ၣ်န့ၣ် ဘၣ်ဆၣ်သနာ်က့န့ၣ် အဝဲအတဲပှၤကညီ ထီဒါဝဲဒၣ်လၢပှၤသုတဆှၢတဂ့ၤ ပှၤသုတမၤစၢၤတဂ့ၤ ဘၣ်ဆၣ်ဒီးအကစၢ်ဟီဒုးန့ၣ် ဆှၢဃီၤဝဲက့ၤလၢ Ukraine တၢ်ဒုးပျီပူၤန့ၣ် ဆှၢဃီၤအသုး ခဲခဲန့ၣ် အသုးန့ၣ် လၢတၢ်ဂိၢ်ခါတၢ်ဒုးအဂီၢ်န့ၣ် ဆှၢဃီၤဝဲဒၣ်တဘျုးကလီၢ်ညါနီၤ ဆှၢဝဲဒၣ်တဘျုးကလီၢ်ညါလၢအဝဲကမၤတၢ်ဒုးလၢတၢ်ဂိၢ်ခါအဂီၢ်န့ၣ် ဒ်သိးပတဲလီၤ တၢ်လၢတၢ်ဒုးတၢ်ဂိၢ်ခါန့ၣ် ပှၤမၤဝဲတမျိုး တၢ်ကိၢ်ခါန့ၣ် ပှၤမၤဝဲတမျိုးနီၤ အခဲန့ၣ် ယူၤအဝဲဒၣ် Putin ပှ့ၤဝဲဒၣ်တၢ်ဆၢကတီၢ် အဝဲကမၤတပျုာ်ဝဲဒၣ်လၢတၢ်ဂိၢ်ခါ မ့ၢ်ကွၢ်တကပၤန့ၣ် မ့မ့ၢ်တၢ်ဒုးလၢတၢ်ဂိၢ်ခါဒုး အဝဲ Russia ဒုးကဆူၣ်ဒိၣ်န့ၢ် Ukraine မ့မ့ၢ်ခဲခဲန့ၣ် Ukraine န့ၣ် အဝဲထီၣ်က့ၤတၢ်လီၢ်န့ၣ် န့ၢ်ဝဲဒၣ် 50 တၢ်လီၢ်လၢအဝဲ Putin လၢ Russia ဟံးဝဲအတၢ်န့ၣ်မ့ၢ်နီၤ အဝဲပကတဲကလဲၣ် အတၢ်က ဟံးန့ၢ်က့ၤဝဲဒၣ်န့ၣ် ဟံးန့ၢ်က့ၤဝဲဒၣ်န့ၢ်ဝဲဒၣ် 50 မျးကယၤဃၣ်လံနီၤ ဒီးလီၤဆီဒၣ်တနံၤညါအံၤ ဒီးမဟါတနံၤတၢ်ကစီၣ် follow ပာ်ဖျါအသးလၢ Ukraine လဲၤမၤန့ၢ်က့ၤဝဲဒၣ်တၢ်လီၢ်တတီၤ လၢအအိၣ်ဘူးဝဲဒၣ်ဒီး ဂုၢ်ကီး ကီးအိၣ်တဖျၢၣ်န့ၣ်မ့ၢ် အဝဲဒၣ် Ukraine အိၣ်ဒီးအကီးတဖျၢၣ် ကိးဝဲဒၣ်မံၤလၢ Snake Island မ့ၢ်နီၤ ဂုၢ်အကီးအပိၢ်စၢ်လီၤသးဂုၢ် ဒီးကိးဝဲဒၣ်မံၤလၢဂုၢ်ကီးတခါန့ၣ် အဝဲအကပၤန့ၣ် အိၣ်ဝဲဒၣ်ဒီးပှၤထုးထီၣ်ဝဲဒၣ် gas မ့ၢ်နီၤ အဝဲဒၣ်အိၣ်ဝဲဒၣ်ဒီးပှၤထုးထီၣ်ဝဲဒၣ် gas လၢတၢ်ဂံၢ်တၢ်ဘါ energy သ့ၣ်တဖၣ်န့ၣ်မ့ၢ်နီၤ ဖဲန့ၣ် Ukraine လဲၤမၤန့ၢ်ဝဲဒၣ်တၢ်လီၢ်တတီၤန့ၣ် တဲဝဲဒၣ်ဒ်န့ၣ်န့ၣ် တဲဝဲဒၣ်ဒ်န့ၣ်န့ၣ် ဒီး drone သ့ၣ်အကျိသ့ၣ်ခးလိာ်သးဒ်ကိးမုၢ်နံၤလီၤ ဟဲပတတဲလၢအဂ့ၢ်လၢၤဘၣ်နီၤ ဒ်သိးပသ့ၣ်ညါတၢ်လီၤခးကိးမုၢ်နံၤလီၤ ဒီးဖဲန့ၣ်ဒၣ် Ukraine ကလဲၤမၤန့ၢ်ဝဲဒၣ်တၢ်လီၢ်တတီၤန့ၣ် ဘၣ်ဆၣ်န့ၣ်လၢ Russia တခီပၤအီၤဒုး တဟဲတဲဖျါဝဲတၢ်နီတမံၤဒံးဘၣ်, မ့ၢ် Ukraine လဲၤဟံးန့ၢ်ဝဲနီၢ်ကီၢ်နီၤ, အဃိဒီး Ukraine န့ၣ် အဝဲလဲၤသုးဘူးဃီၤအသးဒီး အဝဲဒၣ်တၢ်လီၢ်သ့ၣ်လၢ Crimea သ့ၣ်တဖၣ်န့ၣ် လၢကကဟံးအတၢ်လီၢ်, ဒီးပတဲနီၤ မၤလိအသးလၢတၢ်ဒုးအသိးလၢကက့ၤထီၣ်ဟံးအတၢ်လီၢ်သ့ၣ်တဖၣ်န့ၣ်, ဒီးလၢတၢ်ဒုးတခါအံၤအပူၤန့ၣ် ဘၣ်ထွဲဘၣ်ဃးဒီး Elon Musk နီၤ ဒီပုၢ်ဝဲၢ်နီၤ Elon Musk န့ၣ် ပသ့ၣ်ညါလီၤကဲသထ့ဖးဒိၣ် လၢအဝဲဟီၣ်ခိၣ်ဒီတဖျၢၣ်ခဲခဲအံၤ မ့မ့ၢ်လၢအမဲရကၤဒီးအဝဲအိၣ်လၢ top လီၤ. အဝဲပကတဲတ့ၢ်မးဘၣ်ဃးဒီး SpaceX နီၤ Starlink လၢပတဲဝဲဒၣ်သထ့ လၢအတ့ထီၣ်ဝဲဒၣ် အဝဲ electric car Tesla တဂၤမ့ၢ်နီၤ, ယဆိကမိၣ်လၢအါတက့ၢ်ပှၤသ့ၣ်ညါလီၤ. ဒီးဘၣ်ဒိဆါလၢပတဟဲဆဲဘၣ်လၢတၢ်ဂီၤတၢ်ဂီၤမူလၢၤဘၣ် ပမၤတဘူၣ်လၢၤဘၣ်. အဖီခိၣ်န့ၣ် အဝဲ တဲဝဲဒၣ်လၢ အပူၤကွံာ်စှၤသီဒ်သိးယတဲတ့ၢ်န့ၣ်မ့ၢ်နီၤ အဝဲပတုာ်ဟ့ၣ်ဝဲဒၣ် Ukraine internet ဘၣ်မနုၤလဲၣ် Ukraine န့ၣ် အဝဲ စးထီၣ်လၢအမၤတၢ်ဒုးန့ၣ် အ internet သ့ၣ်မနုၤသ့ၣ်န့ၣ် အကစၢ်ဒၣ်ဝဲန့ၣ် ဘၣ်တၢ်မၤဟးဂီၤလၢ Russia မ့ၢ်နီၤ. အဃိန့ၣ် တၢ်ဆဲးကျိးဆဲးကျဲသ့ၣ်တဖၣ်န့ၣ် တအိၣ်လၢၤဘၣ်. အဖီခိၣ်န့ၣ်ဒီး ဖဲန့ၣ်န့ၣ် အဝဲ Elon Musk နီၤ အဝဲဟ့ၣ်လီၤဝဲဒၣ် Starlink နီၤ လၢအမ့ၢ်ဝဲဒၣ် internet လၢအအိၣ်ဝဲဒၣ်လၢမူကပိာ်လိၤလၢယုၢ်ဒူၣ်လၢအပျဲထီၣ်ဝဲဒၣ်န့ၣ် ဟ့ၣ်လီၤဝဲဒၣ် free free လၢ Ukraine လၢ ကသူနီၢ်ကီၢ်န့ၣ် အတၢ်ပညိၣ်န့ၣ် Starlink လၢအတ့ထီၣ်ဝဲဒၣ် ဆှၢထီၣ်ဝဲန့ၣ် ကဒုးသူဝဲဒၣ်ဟီၣ်ခိၣ်ဒီတဖျၢၣ်ထံကီၢ်တနီၤနီၤ လၢကမၤလိမၤဒိးသးလၢတၢ်ကူၣ်ဘၣ်ကူၣ်သ့ မၤတၢ်လၢအဂုၤအဂၤလီၤမ့ၢ်နီၤ social အပတီၢ်လီၤ တလၢ တအဲၣ်ဒိးပၣ်ဃုာ်ဝဲလၢတၢ်ဒုးတၢ်ယၤအပတီၢ်ဘၣ်ဒီး ဒ်န့ၣ်အသိးအဝဲဟ့ၣ်လီၤဝဲဒၣ် အဝဲ Ukraine န့ၣ် ဒ်သိးလၢကမၤတၢ်ဆဲးကျိးဆဲးကျၢ ကဒံကဒါဖဲအကီၢ်ပူၤလီၤမ့ၢ်နီၤ မၤလဲၤမၤက့ၤဘျီဒုး ပူၤကွံာ်ခံသီန့ၣ် Ukraine ခးဃီၤဝဲဒၣ် drone တဘ့ၣ် လဲၤဃီၤဝဲဒၣ်ဆူ Crimea ဒီပုၢ်ဝဲၢ် Crimea လၢယတဲဝဲဒၣ် ဟီၣ်ခိၣ်အိၣ်လီၤဆီတက့ၢ်ဖဲ အဝဲ Ukraine တၢ် Russia ဟံးဝဲ 2014 တက့ၢ်န့ၣ်မ့ၢ်နီၤ မၤလဲၤမၤက့ၤလၢတၢ်တပာ်သးအပူၤန့ၣ် Ukraine လၢန့ၣ် အရှ့ၣ်ထီၣ်လံမ့ၢ်ဧါ အဝဲသူဝဲဒၣ်ပှၤ internet တခါန့ၣ် ဒ်သိးလၢပှၤပာ်ပနီၣ်အတၢ်န့ၣ် အဝဲတမၤ မၤဝဲ over limit မၤဝဲလၢအပိၢ်န့ၣ် အဝဲဒၣ် Elon Musk တအဲၣ်ဒိးပာ်ထွဲဘၣ်ဃုာ်ဝဲဒၣ်လၢတၢ်ဒုးတၢ်ယၤလိၤလိၤဘၣ်နီၤ ဟ့ၣ်ဝဲဒၣ်လၢ Ukraine ဒ်သိးတၢ်ကသူအီၤလၢတၢ်ဆဲးကျိးဆဲးကျၢ တၢ်မၤလိမၤဒိး နုမတၤဒံကဒါလီၤမ့ၢ်နီၤ အပတၢၢ်လၢက support ဝဲဒၣ်လၢ Ukraine န့ၣ် ကဘၣ်လဲၤမၤတၢ်ဒုးကကွၢ်ဝဲဒၣ် GPS ဖံးကးသ့ၣ်မနုၤခဲလၢာ်ခဲဆ့န့ၣ် အတတဲဝဲဒၣ်ကဲန့ၣ်ဘၣ် နကဲ Ukraine လၢန့ၣ် ဟီဒုးဒၣ် အဝဲအတၢ်စ့ၢ်ထီၣ်မ့ၢ်ဧါ ကဟံးက့ၤတၢ်လီၢ်တၢ်ကျဲ အဝဲဃိန့ၣ် အဝဲန့ၢ်ဘၣ်ဝဲ Starlink internet တခါန့ၣ် ကွၢ် GPS ကွၢ်ဖံးကးခဲလၢာ်ခဲဆ့န့ၣ် ပျဲလီၤဝဲဒၣ်အ drone ထီ drone တဘ့ၣ်န့ၣ် လဲၤယူၤဃီၤဆူ Crimea ဒီး လၢတၢ်တပာ်သးဘၣ်န့ၣ် drone တဘ့ၣ်န့ၣ် လဲၤယူၤမးတတုၤဘၣ်နီၤ အဝဲလီၤတဲာ်လၢတၢ်ဘၢၣ်တီၤ ဘၣ်မနုၤအဃိလဲၣ် တၢ်ခံသၢလၢတၢ်တပာ်သးအပူၤဝဲန့ၣ် Elon Musk န့ၣ် ဘၣ်မနုၤအဃိလဲၣ် တၢ်အကဲနတၢ်မ့ၢ်နီၤ အကဲန product နတၢ်ဖိတၢ်လံၤ နမ့ၢ်ဟ့ၣ်လီၤတၢ်ကလုၢ်တထံၣ်လၢ ပ့ၤက့ၤဝဲဒၣ် line တခါန့ၣ်န့ၣ် ပှၤပ့ၤလီၤပံၤဆွံလီၤ ဒ်သိးဝဲပတဲတၢ်ခဲကဲအံၤန့ၣ် internet ပသူ ပဟ့ၣ်တလါဂီၢ်တလါဂီၢ် ပတဲတဲတၢ်တပာ်သးပူၤနီၤ အဝဲဒၣ်ပှၤမ့ၢ်အဲၣ်ဒိးပံၤပတၢ် ပှၤ order လီၤကလုၢ်ပံၤဃဲဒီးပတၢ်လီၤပံၤဆွံလီၤ ဒ်န့ၣ်အပိၢ်စၢ်ကဲန့ၣ်မ့ၢ်နီၤ အဃိန့ၣ်နီၤ drone တဘ့ၣ်န့ၣ် လဲၤတပာ်သးဒီးအဝဲ Elon Musk ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လၢပ့ၤဝဲဒၣ် ဘၣ်ဃးပျဲလီၤဝဲဒၣ် Starlink လၢ Ukraine ကီၢ်န့ၣ်ဒီး ပ့ၤ drone တဘ့ၣ်လဲၤတတုၤလၢၤ လီၤတဲာ်ဝဲဒၣ်ဆူတၢ်ဖီဖီလီၤဒီး အဃိန့ၣ်ဒီးလၢန့ၣ် တယာ်တၢ်တဘၣ်လၢၤဘၣ် ခိၣ်မဲတဘၣ်လၢၤဘၣ်နီၤ လၢပူၤကွံာ်န့ၣ် အဝဲဒၣ် Ukraine အကီၢ်ခိၣ် Zelensky ဒီး Elon Musk န့ၣ် တဲအါလီၤသးတၢ်တဘျီခံဘျီယါနီၤ ဘၣ်မနုၤအဃိလဲၣ် အဝဲ Elon Musk န့ၣ် အဝဲလဲၤတဲဘၣ်စ့ၢ်ကီး tweet လီၤဝဲဒၣ်မ့ၢ်နီၤ တဘျီ လၢတဲဝဲဒၣ်တၢ်ဒုးန့ၣ် ယံာ်လံမၢဝဲဒၣ် Zelensky Ukraine အကီၢ်ခိၣ်န့ၣ် ဟ့ၣ်ဆူက့ၤဝဲဒၣ်တၢ်လီၢ်တၢ်ကျဲဒီးဟ့ၣ်လီၤလၢ Russia မ့ၢ် ဖဲန့ၣ်န့ၣ် Zelensky ကိၢ်လိာ်ထီၣ်ဖးနးယါနီၤ အဃိန့ၣ် အဝဲသ့ၣ်ဘၣ်ရှဲ ပြဿနာ လီၢ်ခံဒီး ရှင်းဝဲဝံၤလံ ရှင်းဝဲဒၣ်ဝံၤလံဒီးခဲကဲအဝဲ ခီဖျိသးလၢ Elon Musk န့ၣ် တဲဝဲဒၣ်ဝံၤလံနီၤ သးတအဲၣ်ဒိးပၣ်ဃုာ်ဝဲပၣ်ဂီၢ်လၢတၢ်ဒုးတၢ်ယၤလိၤလိၤဘၣ် ဒီးအ drone တဘ့ၣ်လၢအလဲၤယူၤဃီၤဒီးလဲၤခးတၢ်ဆူ အဝဲဒၣ် Crimea ခဲအံၤခဲအံၤဒီးသူဝဲဒၣ် Starlink အ internet န့ၣ် ယံာ်ယံာ်န့ၣ်လၢ Putin မ့ၢ်သးပှၢ်တၢ်ဒီးမ့ၢ်သူဝဲဒၣ်တၢ်ဒုးလၢ nuclear ပတီၢ်န့ၣ် အဝဲန့ၣ်န့ၣ် ဒ်သိးပတဲလၢ အတဲဝဲဒၣ်န့ၣ်မ့ၢ်နီၤ လီၤဂာ်ဒ်သိးလၢ Elon Musk န့ၣ် support ဝဲဒၣ်တၢ်ဒုးတၢ်ယၤလၢ ကဒုးဝဲဒၣ်တၢ်ဒုးတၢ်ယၤတုၤလၢ nuclear ပတီၢ်န့ၣ်လီၤ အဝဲန့ၣ် အခီပညီတၢ်လၢအတ့ထီၣ်ဝဲန့ၣ် တပညိၣ်ဝဲဒၣ်လၢတၢ်ဒုးတၢ်ယၤထံရူၢ်ကီၢ်သဲးတၢ်ဟူးတၢ်ဂဲၤဘၣ် ပညိၣ်ဝဲဒၣ်လၢဘၣ်ဃးတၢ်ကူၣ်ဘၣ်ကူၣ်သ့တၢ်သူတၢ်စွဲလၢ social တခီပၤလီၤမ့ၢ်နီၤ ဒီးဖဲန့ၣ် အဝဲပတုာ်ဝဲဒၣ်န့ၣ်လီၤ ဒီးဖဲန့ၣ် Zelensky ဒီး Ukraine အကီၢ်ခိၣ်ဃ့က့ၤဝဲဒၣ်လၢကဟ့ၣ်ဝဲဒၣ် အသီတဘျီအသီတဘျီန့ၣ် တဟ့ၣ်ဝဲလၢၤဘၣ် တုၤလၢခဲအံၤန့ၣ် တုၤလၢခဲန့ၣ် ပနၢ်ဟူလၢတဟ့ၣ်ဘၣ်မ့ၢ်နီၤ ပတုာ်ဝဲဒၣ်လံန့ၣ်လီၤ ဒီးလၢယါန့ၣ်န့ၣ် ခီဖျိသးလၢ ဘၣ်မနုၤအဃိလၢ Elon Musk န့ၣ် ဘၣ်မၤဝဲဒၣ်န့ၣ်လဲၣ်နီၤ ခီဖျိသးလၢပှၤအိၣ်ဝဲဒၣ်တဖု ပှၤအိၣ်ဝဲဒၣ်တဂၤ ကွဲးထီၣ်ဝဲဒၣ်လံာ်တဘ့ၣ် ထုးထီၣ်ဝဲဒၣ်လံာ်တဘ့ၣ် book လၢ reading book ကဲန့ၣ်မ့ၢ်နီၤ ကွဲးဝဲဒၣ် Elon Musk အဂ့ၢ်အကျိၤနီၤ အဂ့ၢ်အကျိၤ information biology သ့ၣ်တဖၣ်န့ၣ်မ့ၢ်နီၤ ကွဲးဝဲဒၣ်တဆီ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 တုၤလၢအဝဲအကတၢၢ်လၢခဲခဲအံၤ ဖျါသးဒ်သိးလၢတဲဝဲဒၣ် Elon Musk န့ၣ်နီၤ လဲၤယူနုာ်လီၤအသးလဲၤပၣ်ဃုာ်ဝဲဒၣ်လၢ တၢ်ဒုးလၢအဝဲဒၣ် Ukraine Russia တဘျီညါအံၤ ခီဖျိသးလၢဟ့ၣ်လီၤဝဲဒၣ် internet Starlink တခါန့ၣ် ဒီးခဲခဲအံၤန့ၣ် Starlink တခါန့ၣ် Ukraine သူဝဲဒၣ်လၢ attack ဝဲဒၣ် လဲၤဒုးဝဲဒၣ် Russia ဒုးဝဲဒၣ်လၢ Russia ကီၢ်မိၢ်ပှၢ်ပူၤဒီးလၢ သ့ၣ်တဖၣ်န့ၣ်မ့ၢ်နီၤ ဖီခိၣ်န့ၣ်ဒီးအဝဲ Elon Musk န့ၣ် အဃိန့ၣ် တဲဝဲဒၣ် အဝဲန့ၣ်က့သ့ၣ်ညါလီၤအသးမ့ၢ်နီၤ အနီၢ်ကီၢ်န့ၣ် တၢ်ပညိၣ်တမ့ၢ်ယကဲန့ၣ်ဘၣ် ဒီးသ့ၣ်ညါဝဲဒၣ်လၢ Ukraine န့ၣ် သူဝဲတၢ်သ့ၣ်တဖၣ်န့ၣ် အိၣ်ဝဲလံမံၤ တဘၣ်ဒ်သိးလၢအဝဲအၢၣ်လီၤလိာ်သးအသိးဘၣ်အဃိန့ၣ်ဒီး အဝဲန့ၣ် ကျီတဲာ်ဝဲဒၣ် internet န့ၣ်လီၤ. အဃိန့ၣ်န့ၣ်ဒီး အဝဲန့ၣ်ကကဲထီၣ်ဝဲဒၣ်တၢ်ကီတၢ်ခဲတခါလၢ Ukraine ကမၤဝဲဒၣ်တၢ်ဒုး ဆူမဲာ်ညါလၢကဘၣ်ကွၢ်ဝဲဒၣ် GPS ကကွၢ်လီၤဝဲဒၣ်မနုၤမတၤနီၤ. နာ်က့န့ၣ် အမဲရကၤတၢ်အိၣ်ဒံးနီၤ အမဲရကၤဒ်တမ့ၢ်ဝဲဒၣ်လၢ Elon Musk တၢ်ဘၣ် ဒ်သိးလၢ တဘျီဒ်သိးလၢအပူၤကွံာ် Russia တဲဝဲဒၣ်လၢ ပတဲလဲၣ် အမဲရကၤန့ၣ် မၤစၢၤဝဲဒၣ် Ukraine ဘၣ်ဃးလၢတၢ်ကွၢ်ဝဲဒၣ် GPS တၢ်ဂ့ၢ်တၢ်ကျိၤ share ဝဲဒၣ် ဒုၣ်ဒါအိၣ်တၢ်လီၢ်ဖျဲးဖျဲးမ့ၢ်ဧါ. အဃိသတးန့ၣ်ဒီး Ukraine ခးဝဲဒၣ်ဘျၢန့ၣ်မ့ၢ်ဧါ. အဃိသတးဒီး ခဲကဲဒီးလီၤစၢၤဝဲဒၣ်လၢ Starlink တခါ အဃိဒီးဆူမဲာ်ညါဒုဒီး အဝဲကမၤတၢ်ဒုး ကကွၢ် GPS ကဃုဝဲဒၣ်ဒုၣ်ဒါတၢ်ခူသူၣ်အလီၢ်အကျဲသ့ၣ်တဖၣ်န့ၣ် တၢ်ကကီထီၣ်ယံၤနီၤ ကကီထီၣ်ဖးဒိၣ်ညါ. နာ်က့ဒီး ကလဲၤကဲလီၤဒီး ပကကွၢ်စၢၤဝဲသ့ၣ်နီၤ ခါဆူမဲာ်ညါကမၤသးကလဲၣ်. အဝဲန့ၣ်ဘၣ်ဃးဒီးတၢ်ဒုးတၢ်ယၤလၢအဝဲပိာ်ထွဲထီၣ်ခံလၢ ကီၢ်ခံဘ့ၣ်န့ၣ် အဘၢၣ်စၢၤဒီးပှၤလၢအဘၣ်ထွဲပၣ်ဃုာ်ဝဲဒၣ် ဒီးပှၤလၢအပဲာ်ထံနီၤဖးတၢ်န့ၣ်လီၤ. ဒီးအဝဲန့ၣ်ပနၢ်ဟူဘၣ် ဒီး ဖဲန့ၣ်န့ၣ် တခါလၢအပိာ်ထွဲထီၣ်ခံ Kim Jong Un နီၤ ဒီပုၢ်ဝဲၢ်နီၤ ခိရံယါကလံၤစိး အကီၢ်ခိၣ်မဟါကအုပှၤသံကွၢ်ယၤတဂၤနီၤ တဘျုးသီလံ update သးအမ့ၢ် update သးတဘျုးသီလံနာ်က့န့ၣ် အလီၤတိၢ်လီၤဆီတဘၣ်အဃိန့ၣ် တဟဲတဲဘၣ်. နာ်က့ဒီး ပှၤဟဲသံကွၢ်အဃိဒီး ယကတဲတကဲး Kim Jong Un န့ၣ် လဲၤတုၤဝဲဒၣ်လံ Vladivostok လၢအမ့ၢ်ဒၣ် Russia ကီၢ်မိၢ်ပှၢ် ဝ့ၢ်တဖျၢၣ် ထံၣ်လိာ်အသးဒီး Putin လံ လီၤတံၢ်ယဲၢ်ဝဲန့ၣ် တၢ်ကစီၣ် confirm ဝဲဒၣ် ဒီးအဝဲလဲၤဒိးဝဲဒၣ် sorry လဲၤဒိးဝဲဒၣ်လ့ၣ်မ့ၣ်အူ အနီၢ်ကစၢ်လ့ၣ်မ့ၣ်အူ လ့ၣ်မ့ၣ်အူန့ၣ် အယီၢ်လါနီၤ အယီၢ်လါဘျီန့ၣ် အမါဘၣ် တဲဝဲဒၣ် ဘၣ်မနုၤဃိလဲၣ် မ့ၢ်လဲၤဝဲဒၣ်လၢကဘီယူၤန့ၣ် ဘၣ်ယိၣ်လၢကဘီယူၤလီၤတဲာ်နီၤ တဒိးကဘီယူၤဘၣ် ဘၣ်မနုၤဃိလဲၣ် တၢ်အကီၢ်ဆၢန့ၣ် တယံၤပသ့ဘၣ် အဝဲဒၣ် Russia အကီၢ်လၢန့ၣ်တခီပၤန့ၣ်နီၤ အကီၢ်ဆၢဒီးအဝဲ North Korea အကီၢ်ဆၢန့ၣ် အဘိသးအဃိန့ၣ် အဝဲဟဲဝဲဒၣ်လၢလ့ၣ်မ့ၣ်အူလီၤ. ဟဲဝဲဒၣ်ဒီး bodyguard ဒီဒိၣ်ဒီထၢဒီး အလ့ၣ်မ့ၣ်အူန့ၣ် တဲဝဲဒၣ် အလါလါဘျီန့ၣ် လ့ၣ်မ့ၣ်အူတဂၤန့ၣ် လ့ၣ်မ့ၣ်အူတမ့ၢ်ယိယိဘၣ် လ့ၣ်မ့ၣ်အူတဂၤန့ၣ် မၤမး ဘၣ်မနုၤဃိလဲၣ် ကီၢ်ခိၣ်ဒီတဂၤဒိးဝဲ ဘၣ်ကီၢ်ခိၣ်ဒီတဂၤဒိးအဃိန့ၣ် လ့ၣ်မ့ၣ်အူတဂၤန့ၣ်ဝဲဒၣ် ဒ်သိးဒၣ် ဖိသၣ်ကါမ့ၢ်အိၣ်ဒီးန့ၣ် ပှၤခးဝဲဒၣ်လၢ ကျိတဖျိဘၣ်တရၢန့ၣ်မ့ၢ်နီၤ ဘၣ်မနုၤဃိလဲၣ် တၢ်တီကီၢ်ကီၢ်ခိၣ်ဒီတဂၤညါဒုး ကဘၣ်မၤမ့ၢ်ကနၤအံၤမ့ၢ်ဧါ တၢ်ဒုၣ်အဒါတအိၣ်ရၣ်က့လီၤ. အဃိသတးန့ၣ်ဒီး အဝဲန့ၣ်န့ၣ် လၢပသ့ၣ်ညါနီၤ ပနၢ်ဟူဘၣ် လၢအဝဲလဲၤတုၤဝဲဒၣ်ဂ့ၤဂ့ၤလံနီၤ အဃိဒီးတၢ်သံကွၢ်ထီၣ်ဝဲဒၣ်အမ့ၢ်အလဲၤတုၤလံ ဒီးအလဲၤမၤမနုၤ အလဲၤမၤမတၤလဲၣ် ဒ်သိးလၢယတဲတ့ၢ်ပူၤကွံာ်န့ၣ်လီၤနီၤ. ခံဂၤန့ၣ် လဲၤထံၣ်လိာ်သးန့ၣ် ကတဲတၢ်ဂ့ၢ်တဘျုးမံၤနီၤ ဘၣ်ဃးလၢတၢ်ကူၣ်လဲၤမၤကၤတကပၤဃုက့ နာ်က့ဒီးတၢ်လၢအမဲရကၤ ကွၢ်စူၣ်ဝဲ ကွၢ်ဟုၣ်ဝဲပ့ပ့ခဲခဲအံၤန့ၣ်နီၤ ဒ်သိးပတဲန့ၣ်နီၤ ဘၣ်ယိၣ်ဝဲဒၣ်လၢ အဝဲဒၣ်ကဟ့ၣ်လီၤဝဲဒၣ် တၢ်စုတၢ်ကဝဲၤမၤစၢၤဝဲဒၣ် Russia လဲၤဒုးတၢ်ဒုး Ukraine တၢ်စုတၢ်ကဝဲၤလိၣ်ဘၣ်နီၤ သ့ၣ်တဖၣ်န့ၣ် ဒီးအတၢ်ထီလဲလိာ်သးဒ်သိးပတဲန့ၣ် လၢ Russia တခီပၤဒီးကမၤစၢၤအီၤ ဘၣ်ဃးလၢ tech technology လၢတၢ်ကတ့ထီၣ်ဝဲဒၣ် nuclear သ့ၣ်တဖၣ်န့ၣ် အဝဲတၢ်တကူၣ်ကသ့တထီၣ်ဘးတဝၢ်ဘၣ် တလၢပှဲၤတဝၢ်ဘၣ် အဃိန့ၣ်ခံဂၤန့ၣ် ကဘၣ်ဆီတလဲလိာ်သး မၤစၢၤလိာ်သးယၢ်ဃီယၢ်ဃီ ဒီးကဘၣ်မၤစၢၤစ့ၢ်ကီးဝဲဒၣ် ခံကၠီအူအထံဖိကီၢ်ဖိတၢ်အီၣ်တၢ်အီ သ့ၣ်တဖၣ်န့ၣ်မ့ၢ်နီၤ ဒီးကဲန့ၣ် တၢ်ဂ့ၢ်တခါန့ၣ်အီၤဒ်န့ၣ် အဝဲန့ၣ်လၢအမဲရကၤ ထံၣ်ပာ်ဝဲဒၣ် ဒီးကွၢ်ဟုၣ်ဝဲဒၣ်ပ့ပ့ ဘၣ်ဆၣ်သနာ်က့လၢန့ၣ်ခံဂၤဒီး ထံၣ်လိာ်သးတဲသကိးဒၣ်ဒီး တဲတၢ်မနုၤတဲတၢ်မတၤလဲၣ် detail န့ၣ် တတဲဖျါဝဲလၢတၢ်ကစီၣ်အပူၤဘၣ်. ဒီးဘၣ်မနုၤအဃိလဲၣ် တၢ်အသ့ၣ်ညါဝဲလၢပှၤကွၢ်စူၣ်အီၤအိၣ်မ့ၢ်နီၤ ပှၤကွၢ်စူၣ်အီၤအိၣ် ပှၤကွၢ်ဟုၣ်အခီၣ်ခါအဃိသတးန့ၣ်နီၤ နကတဲတၢ်နုၤတၢ်မနုၤ နဟဲတဲလီၤဘူၣ်ဘၣ်မ့ၢ်ဧါ နမ့ၢ်တဲနာ်က့ နကတဲလၢနတတဲဘၣ်လီၤ. အဃိန့ၣ် အဝဲလၢန့ၣ်ခံဂၤန့ၣ်န့ၣ် ဂ့ၢ်လိာ်ဝဲဒၣ်လီၤနီၤ တဘၣ်ဃးဘၣ် ဒ်သိးလၢအမဲရကၤတဲသ့ၣ်တဖၣ် တဲဘၣ်ဃးတၢ်ကူၣ်လဲၤမၤကၤမနုၤမတၤမ့ၢ် တၢ်ဖံးတၢ်မၤခါဆူမဲာ်ညါလီၤနီၤ. တဲဝဲဒၣ်ဒ်န့ၣ် ဘၣ်ဆၣ်န့ၣ် အမဲရကၤတဲဝဲဒၣ် မ့ၢ်ထံၣ်န့ၢ်ဝဲဒၣ်သပှၢ်ကတၢၢ်လၢတၢ်ဟူးတၢ်ဂဲၤတခါ အိၣ်ထီၣ်တပှၢ်တၢၢ်လၢ မၤစၢၤလိာ်သးတၢ်စုတၢ်ဝဲၤဒ်အဝဲန့ၣ်န့ၣ် အမဲရကၤန့ၣ် က sanction ဝဲဒၣ်နီၤ က ban ဝဲဒၣ် ပှၤခံဂၤအံၤန့ၣ် အါထီၣ်န့ၣ်လီၤ. ဒ်သိးပတဲန့ၣ် ပှၤခံဂၤန့ၣ် ဘၣ်တၢ် ban အီၤ ဘၣ်တၢ် sanction အီၤကီၢ်ခံဘ့ၣ်န့ၣ် ဒ်သိးသိးလီၤမ့ၢ်နီၤ. အဃိန့ၣ် အဘၣ်ကွၢ်လီၤမဲာ်လီၤနီၤ ဘၣ်ကွၢ်လီၤမဲာ်လီၤ အဃိဒၣ်န့ၣ် တၢ်ဂ့ၢ်တၢ်ကျိၤအိၣ်ဒၣ်ဒ်န့ၣ်လီၤ. နာ်က့ဒီးထံၣ်လိာ်သးလံနီၤ ကတဲတၢ်တဘျုးမံၤဒ်သိးပတဲနာ်က့ တတဲဝဲခဲလၢာ်ဘၣ် တမ့ၢ်တတဲခဲလၢာ်ဝဲန့ၣ် ပတသ့ၣ်ညါဘၣ်ဒီး ပတဲတဘၣ်စ့ၢ်ကီးဘၣ်မ့ၢ်နီၤ. အါစုအါဘျီန့ၣ် ဒီပုၢ်ဝဲၢ်ပတဲတၢ်ကစီၣ် ပကနၣ်တၢ်ကစီၣ်န့ၣ် အဝဲ ပတလဲၤတုၤလၢပကစၢ်ဘၣ်န့ၣ် ပနၢ်ဟူလၢတၢ်ကစီၣ်တဲဝဲက့န့ၣ် ပ trust ဝဲဒၣ်တၢ်ကစီၣ်သနံသ့ၣ်တဖၣ်န့ၣ် တၢ်ဘၣ်မနုၤဃိလဲၣ် အဝဲသ့ၣ်အိၣ်ဝဲဒၣ်ဒီးပှၤမၤတၢ်ကစီၣ် လီၤတံၢ်လီၤဆဲးနီၤ. တဘျီတခီၣ်န့ၣ် တၢ်ကစီၣ်န့ၣ် ပတဲတဲလီၤဝဲဒ်သိးလၢ အံၤသီၣ်တမျိုး လၢန့ၣ်သီၣ်တမျိုးန့ၣ် အဝဲ မ့ၢ်အတၢ်မ့ၢ်တၢ်တီန့ၣ် ဖဲလဲၣ်ခါ မ့ၢ်အရံဖဲလဲၣ်ခါ အ fake ဖဲတယာ်တဘၣ်လၢၤဘၣ်. နာ်က့ဒီး ကဲလဲၣ်ကဲလဲၣ်ဒီး ယတဲဒ်သိးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်နီၤ လဲၤဆဲးကွၢ် original link န့ၣ် တဲဝဲဒၣ်ဒ်န့ၣ် အဃိန့ၣ်န့ၣ် ဘၣ်ဘၣ်ကမၣ်မၣ်ကစၢ်ဖဲထံနီၤဖးက့ၤအီၤ သုကွၢ်တၢ်အိၣ်သးဖီခိၣ်ဒီးကနၣ်ဝဲဒၣ်တၢ်ကစီၣ် ယၢ်ပာ်ယၢ်ပာ်မ့ၢ်နီၤ. အဝဲန့ၣ်န့ၣ် လၢဘၣ်ထွဲဘၣ်ဃးဒီးတၢ်ဟူးတၢ်ဂဲၤလၢ အဝဲဒၣ် Kim Jong Un ဒီး Putin န့ၣ် ထံၣ်လိာ်အသးလံနီၤ တကမၣ်မး တူၢ်လိာ်ခီၣ်ဆၢလိာ်သးလၢၤမး အဝဲဒၣ် ဖဲလၢအဝဲ Vladivostok န့ၣ်လီၤ. န့ၣ်တခါ အဃိ ဃိန့ၣ်ဒီး အမဲရကၤကွၢ်ဝဲ မ့ၢ်ထံၣ်တၢ်လီၤဆီတမံၤမံၤဒီး အမဲရကၤကမၤဒ်လဲၣ်သ့ၣ်ညါဘၣ် တဲလၢက sanction အါထီၣ်မ့ၢ်နီၤ. နာ်က့လံန့ၣ်ခံဂၤဒီးမၤမနုၤမၤမတၤတတဲဖျါဝဲဒၣ် လီၤတံၢ်လီၤဆဲးလၢ detail ဝဲဒၣ်လီၤ ဒီးပာ်ခူသူၣ်ဝဲဒၣ်န့ၣ်လီၤ. ဒီး ယတဲတဲဒၣ်မ့ၢ်ကအိၣ်တ့ၢ်တခါ ဘၣ်ဃးဒီးလၢအဝဲ ယတဲဝဲဒၣ်ဘၣ်ဃးလၢ အဝဲ ယဲ အလါ Elon Musk အ Starlink ခါန့ၣ်မ့ၢ်နီၤ, အဝဲအ Starlink internet ခါန့ၣ် အပျဲလီၤဝဲဒၣ်လၢဟီၣ်ခိၣ်ချၢန့ၣ် ဘူးကအိၣ်ဟီၣ်ခိၣ်ဒီတဘ့ၣ်လံနီၤ, ဘူးကအိၣ်ဟီၣ်ခိၣ်ဒီးကီၢ်ဟီၣ်ခိၣ်တဘ့ၣ်တစှၤဘၣ်နီၤ, လဲၤတုၤလၢ Asia လံနီၤ, လဲၤတုၤလၢ Asia လီၤဆီဒၣ်တၢ်ကီၢ်လၢအကိးဝဲဒၣ် ကီၢ်ဖုခီၣ်ကီၢ်ဒီး အဝဲဒၣ် Japan, Malaysia ဒီး Philippines သၢဘ့ၣ်န့ၣ် အဝဲသူဝဲဒၣ် Elon Musk အ Starlink internet လံနီၤ. ဒီးလၢအပူၤကွံာ်န့ၣ် ပကတဲမးလၢ old school နီၤ, တၢ်လၢအလီၢ်လံၤလီၢ်စိၤလၢညါ company လၢအဝဲသ့ၣ်ပျဲထီၣ်ဝဲဒၣ် အယူဒူၣ်အမ့ၢ်အ rocket လၢ အယ internet သ့ၣ်တခါန့ၣ်မ့ၢ် လဲၤထီၣ်အိၣ်လၢမူကပိာ်လိၤန့ၣ်ဧါ အဝဲသ့ၣ်န့ၣ်အိၣ်ဝဲဒၣ်ယံၤဝဲဒၣ်ဒီးဟီၣ်ခိၣ်ဒိၣ်မး, အိၣ်ဝဲဒၣ်ယံၤဒီးဟီၣ်ခိၣ်တလၢအဃိန့ၣ် အဝဲ internet ဃၢန့ၣ်ဧါ, internet ဃၢဘျီဒီး အက connect လီၤသးဟဲလီၤ ကပျဲလီၤဝဲဒၣ်အ internet သ့ၣ်တဖၣ်လီၤဆူဟီၣ်ခိၣ်န့ၣ် အယံၤတလၢအဃိန့ၣ် အတၢ်ဃၢအကဘဲးမၤန့ၢ်တၢ်ဂ့ၢ်တၢ်ကျိၤနီၢ်, ပမ့ၢ်သ့ၣ်နီၣ်လၢအပူၤကွံာ်န့ၣ် အမ့ၢ်လီၤ ပသူ internet လၢညါလၢညါန့ၣ် တချ့သိးခဲခဲဘၣ် ခဲခဲန့ၣ် တဂၤဂၤဒီးမၤချ့ထီၣ်တဂၤမၤချ့ထီၣ်မ့ၢ်ဧါ, အဃိသတးဒီးအဝဲဟဲလီၤ လၢဒ်သိးလၢခဲခဲတ့ထီၣ်ဝဲဒၣ် ပှၤလဲၤတ့ထီၣ်ဝဲဒၣ် ယူဒူၣ်လၢပှၤပျဲထီၣ်ဝဲဒၣ် internet အ line သ့ၣ်တဖၣ်န့ၣ် အိၣ်ဘူးဝဲဒၣ်ဒီးဟီၣ်ခိၣ်ဒိၣ်မးအဃိန့ၣ် တၢ်မ့ၢ်တမံၤမံၤန့ၣ် မၤတၢ်ချ့မးနီၤ, နဟ့ၣ်က့ဒ်အါဒီးမၤတၢ်ဒ်ချ့လီၤ, နဟ့ၣ်က့ဒ်အါဒီးန download တၢ်ဒ်ချ့လီၤ အကဲန့ၣ်မ့ၢ်နီၤ, ဒီးခဲခဲန့ၣ် ကယဲၢ်မ့ၢ်ဝဲဒၣ် ယူဒူၣ်လၢအလဲၤထီၣ်အိၣ်ဝဲဒၣ်လၢမူကပိာ်လိၤဒီး တမ့ၢ်ဘၣ် ယကိးတၢ်တဘၣ်ဘၣ် ဝံသးစူၤ ယူဒူၣ်အနၤလဲၣ်, အကဲ ယူဒူၣ်အနီၤလၢ internet ယူဒူၣ်တကျါန့ၣ်မ့ၢ်နီၤ, လဲၤထီၣ်အိၣ်ဝဲဒၣ်ဆူမူကပိာ်လိၤ လၢအကပျဲလီၤဝဲဒၣ် internet န့ၣ် အတအိၣ်ထဲ Starlink ဘၣ်နီၤ, company အိၣ်ဒီဒူၣ်, လဲၤထီၣ်အိၣ်ဝဲဒၣ်ဖဲန့ၣ် အဖျၢၣ်လွံၢ်ကထိဘျဲၣ်နီၤ, န့ၣ်အလီၤစဲၤညါတဖျၢၣ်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  အဝဲလီၤစဲၤလၢအိၣ်ဝဲဒၣ်ဒီး ဒံဆ့မ့ၢ်တၢ်တဖျၢၣ်န့ၣ် အိၣ်ဝဲဒၣ်ဒီးဒံဆ့ ဖိစၢ်တသး solar ဘျါမ့ၢ်န့ၣ်, လဲၤထီၣ်အိၣ်ဝဲဒၣ်လၢတၢ်ဖီခိၣ်န့ၣ် လီၤစဲၤဖျၢၣ်ဖျၢၣ်န့ၣ် အိၣ်ဝဲဒၣ်ဖျၢၣ်လွံၢ်ကထိဘျဲၣ်နီၤ, ဆူမဲာ်ညါန့ၣ်ကအါထီၣ်ဒ်အံၤနီၤ, အဃိန့ၣ် ဆူမဲာ်ညါန့ၣ်ကအါထီၣ်ယံာ်လၢ ကကးဘၢဝဲဒၣ်ဟီၣ်ခိၣ်ဒီတဖျၢၣ်ဒီး အဝဲန့ၣ်န့ၣ် ပကအိၣ်ဝဲဒၣ်လၢ internet ဖီလာ်န့ၣ်န့ၣ် အဝဲဒၣ် ကမံယါမ့ၢ်နီၤ, အဃိန့ၣ် ဆူမဲာ်ညါန့ၣ် အဝဲသ့ၣ်ဆ့ဆ့ဃာ်ဝဲဒၣ်လၢ ကမၤဝဲဒၣ်တုၤလၢအဖျၢၣ်တကလးဘျဲၣ်မ့ၢ်နီၤ, တကလးယဲၢ်ကထိကလးဃုထိလၢညါနီၤ, အဃိန့ၣ် မ့ၢ်တကလးယဲၢ်ကထိဃုထိတဖၣ်အဖိညါ လၢကသူဝဲဒၣ် ဘၣ်မနုၤအဃိလဲၣ် ဆၢကတီၢ်ခဲအံၤ ပသ့ၣ်ညါလီၤ ဒီးဝဲ internet က့ digital က့ technology က့ အဃိန့ၣ် ပလိၣ်ဘၣ်တၢ်သ့ၣ်တဖၣ်န့ၣ်လီၤနီၤ, တၢ်အီၣ်တၢ်အီန့ၣ် အီၣ်မ့ၢ် organic န့ၣ် တလိၣ်လၢၤဘၣ် ဃုတဘၣ်လၢၤဘၣ်နီၤ, အိၣ်ထဲအီၣ်ထဲ internet လီၤ ဆူမဲာ်ညါန့ၣ်နီၤ, အဝဲန့ၣ်တၢ်မၤသး ခါန့ၣ်နီၤ, အဃိန့ၣ်နီၤ အဝဲန့ၣ် ဘၣ်ထွဲနီၤ တၢ်ဂ့ၢ်သ့ၣ်တဖၣ်န့ၣ်လီၤ ပကလဲၤဝဲဒၣ်ဆူညါတခါ ဘၣ်ဃးဒီးအဝဲတရူးဒီး Taiwan တစဲးဖိနီၤ, တနံၤညါတၢ်ကစီၣ်ပာ်ဖျါဝဲဒၣ်လၢ Taiwan တခီပၤန့ၣ်နီၤ တဲဝဲဒၣ်တရူးန့ၣ် ဆှၢဃီၤဝဲဒၣ် အသုးလၢဘၣ်ဃးလၢကလံၤတခီပၤနီၤ, မ့ၢ်တဲလၢကလံၤတခီပၤန့ၣ် လၢမူကပိာ်လိၤဘၣ်န့ၣ်မ့ၢ်နီၤ, ယတဲဘၣ်ကက့လီၤ, အဝဲ ပျဲဃီၤဝဲဒၣ်အ helicopter လၢအသီ တမ့ၢ်လၢ အလီၢ်လံၤဘၣ်နီၤ လၢတ့ထီၣ်ဝဲဒၣ်လၢ model ခဲက့လၢသီသီ, ဘၣ်ဒီးအဝဲဒၣ်အ drone လၢအပီၣ်ထီၣ်သီခဲက့အံၤ, လဲၤယူၤဆှၣ်ဝးတရံးဒီး လဲၤအိၣ်ဝဲဒၣ်ခိးဃးဒၣ်ဝးဝး, ဝးဝးဝဲဒၣ် Taiwan န့ၣ်လီၤ. ပမ့ၢ်တဲဝးဝးန့ၣ် တမ့ၢ်လၢမုၢ်ထီၣ်မုၢ်နုာ်ကလုၢ်စိလံၤထံးဘၣ် ဝးဝးန့ၣ် ဖဲဖဲန့ၣ်လီၤနီၤ. အဃိန့ၣ် ဘၣ်ဃးလၢသုးကလံၤသ့ၣ်တဖၣ်န့ၣ်နီၤ တရူးပျဲလီၤဝဲဒၣ် အိၣ်ဝးတရံးဃာ်ဝဲဒၣ် Taiwan ဝးဝး လၢအဝဲဒၣ်တၢ်ကစီၣ်တနံၤညါအံၤပာ်ဖျါဝဲဒၣ်န့ၣ်လီၤ. တဲဝဲဒၣ် ဘၣ်မနုၤအဃိလၢတရူးဘၣ်မၤဝဲဒၣ်ဒ်န့ၣ်လဲၣ်. တဲဝဲဒၣ်ဒ်အံၤ တရူးန့ၣ် တဲဝဲဒၣ်လၢ မ့ၢ်ဒ်သိးလၢကအိၣ်ကတီၤသး ကအိၣ်ခိးလီၤဝဲဒၣ်လၢ အဝဲကအိၣ်ခိးလီၤဝဲဒၣ် ပကတဲလၢ Taiwan အခိၣ် လၢမ့ၢ်တၢ်ဒုးတၢ်ယၤမ့ၢ်အိၣ်ထီၣ်ဘၣ်မနုၤအဃိလဲၣ် ဒ်သိးပသ့ၣ်ညါလီၤ တၢ်ဘၣ်ထွဲဘၣ်ဃးလၢ Taiwan ဒီးအမဲရကၤ တၢ်ဘၣ်ထွဲဘၣ်ဃးလၢ Taiwan ဒီးတရူးန့ၣ် ပသ့ၣ်ညါတ့ၢ်အသိးန့ၣ် တၢ်သ့ၣ်တဖၣ်န့ၣ် ဖီခိၣ်န့ၣ် တရူးန့ၣ် အဝဲဒၣ် pressure ဘၣ်အါလီၤဒီး အဝဲလဲၤခဲခဲန့ၣ် အနီၢ်ကီၢ်န့ၣ် ဒ်သိးပတဲန့ၣ် ပနၢ်ဟူထီဘိလီၤအမၤသးကဲအံၤနာ်က့န့ၣ် အခးဒၣ်တခးက့ဘၣ် အဒုးဒၣ်တဒုးက့ဘၣ် အဝဲမၤဝဲကဲကဲအံၤမ့ၢ်နီၤ ဒ်သိးလၢအမၤပျံၤမၤဖုးဝဲဒၣ် Taiwan ဒ်သိးလၢအသးကဒ့ဒီး Taiwan နာ်က့န့ၣ် ဆံးဆံးဖိနာ်က့န့ၣ် လံတက့ၢ်လီၤ ဝဲတဲ ဆံးဆံးဖိလၢမၤလံက့ၢ်လီၤ အရှုံးဘၣ်တဆှီဘၣ် အသရၣ်န့ၣ်လၢအမဲရကၤန့ၣ်ဧါ အဃိန့ၣ်ဒီး အဝဲ န့ၣ်န့ၣ် တဲဝဲဒၣ်လၢခဲခဲန့ၣ် တရူးဆှၢဃီၤဝဲဒၣ်အသုးကလံၤသ့ၣ်တဖၣ်န့ၣ် ဝးဝး ဝဲဒၣ် Taiwan န့ၣ်လီၤ. အဃိန့ၣ်ဒီး တရူးတဲဝဲဒၣ်လၢမ့ၢ်ဒ်သိးလၢပက ready န့ၣ် ပအိၣ်ခိးလီၤဝဲဒၣ်လၢ တၢ်ခးလိာ်သးတၢ်ဒုးလိာ်သး မ့ၢ်အိၣ်ထီၣ်တၢ်ဖံးဆၢသ့ၣ်တဖၣ်န့ၣ် က ready အသးမ့ၢ်နီၤ တဲဝဲဒၣ်ဒ်န့ၣ် ဒီးမ့ၢ်ကွၢ်တကပၤန့ၣ် အဝဲအမဲရကၤမ့ၢ်ဂ့ၤ ကီၢ်အီစထြ့လယါမ့ၢ်ဂ့ၤဒီး ထံကီၢ်ဂၤတဘျုးဘ့ၣ်န့ၣ် ကွၢ်ဝဲဒၣ်တရူးအခီၣ်ခါခဲခဲန့ၣ် ဒီပုၢ်ဝဲၢ်တၢ်လၢတရူး တဘျီတခီၣ်န့ၣ် ပဆိကမိၣ်ဒိၣ်လီၤပသးလၢယၤန့ၣ် အမဲရကၤ ယၤန့ၣ် အမဲရကၤ ယၤန့ၣ် အ့ကလံၤ တသ့ဘၣ်နီၤ တသ့ဘၣ် ပဆိကမိၣ်တသ့ဘၣ် ဘၣ်မနုၤအဃိလဲၣ် နမ့ၢ်ကနၣ်တၢ်ကစီၣ်ကိးမုၢ်နံၤန့ၣ် တၢ်ဆီတလဲန့ၣ် အိၣ်ဝဲဒၣ်ကိးမုၢ်နံၤလီၤ ဒီပုၢ်ဝဲၢ် လၢတဘျီခါန့ၣ် မ့ၢ် အမဲရကၤဒိၣ်စိ အမဲရကၤမၤ အမဲရကၤကဲသရၣ် ကဲစးလဲၣ်မ့ၢ် နာ်က့န့ၣ် မုၢ်မဆါန့ၣ် တၢ်ဆီတလဲအိၣ်ဒီဒိၣ်ဒီပုၢ်ဝဲၢ် နမ့ၢ်တကနၣ်တၢ်ကစီၣ်ဘၣ် နဆိကမိၣ်တၢ်တခါလီၢ်လီၢ်တမ့ၢ်ဘၣ်နီၤ ယဲနာ်က့န့ၣ် ခီဖျိလၢယကနၣ်တၢ်ကစီၣ်ဒီး ယတဲတၢ်ကစီၣ်န့ၣ် ယသ့ၣ်ညါဘၣ်လီၤ အဝဲ ဒ်သိးယတဲန့ၣ် အဝဲတရူးန့ၣ် က surpass ဝဲဒၣ်အမဲရကၤလီၤနီၤ. နမ့ၢ်ကွၢ်လၢစံးဝဲယဲတပၤန့ၣ် လဲၤလၢတၢ်မဲာ်ညါလံ, စုကဝဲၤနာ်က့န့ၣ် အိၣ်က့ၤဝဲဒၣ် one step လီၤနီၤ, military defense သ့ၣ်တဖၣ်န့ၣ် အိၣ်က့ၤ one step လီၤ. ဒီးလၢအကျါန့ၣ် စုကဝဲၤတနီၤနီၤန့ၣ် အတၢ်အိၣ်န့ၣ် အမဲရကၤတၢ်တအိၣ်ဘၣ်ဒ်သိးယတဲန့ၣ် ယတဲယဲန့ၣ် တမ့ၢ်လၢယဆိကမိၣ်ဆံးအမဲရကၤဘၣ်နီၤ, ဒီပုၢ်ဝဲၢ်ယတဲဒ်သိးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ဒီးခဲခဲန့ၣ် တရူးန့ၣ် အဝဲ down နီၤ, အလီၤဝဲဒၣ်တထံၣ်ဖဲလၢ COVID ဆၢကတီၢ်န့ၣ် ခံနံၣ်သၢနံၣ်တီၢ်ပူၤန့ၣ် down မူနီၢ်လီၤ. အစံးဘှါယဲၢ်တလဲၤဘၣ် အမနုၤမတၤတဟူးတဂဲၤ တၢ်ဟူးတၢ်ဂဲၤအိၣ်နီတမံၤဘၣ်နီၤ. အန့ၣ်န့ၣ် အဝဲ down ဘၣ်ဆၣ်န့ၣ် ခဲခဲဖဲလၢ release က့ၤဝဲဒၣ်ဖဲလၢ COVID ဝံၤလီၢ်ခံန့ၣ် တရူးန့ၣ်နီၤ တၢ်စှၤလါစှၤနံၣ် တၢ်စှၤလါတီၢ်ပူၤန့ၣ် အဝဲဂဲၤထၢၣ်ထံၣ်န့ၣ်ရူးမးနီၤ, အဝဲဂဲၤဆၢထၢၣ်ထံၣ်န့ၣ်ရူးလၢတမ့ၢ်ဂဲၤထၢၣ်ကယီကယီ စုကမဲာ်ဆၣ်ခီၣ်မဲာ်ဆၣ်ပှၤဂဲၤထၢၣ်တမ့ၢ်ဘၣ်, အဝဲဂဲၤဆၢထၢၣ်တဘျီလၢပှၤတဲပှၤထိသဲကွံာ်လီၤန့ၣ် ဂဲၤဆၢထၢၣ်လီၤရူးက့န့ၣ်မးနီၤ. အဃိန့ၣ်န့ၣ် အဝဲမၤအါထီၣ်ဝဲဒၣ်စ့သ့ၣ်တဖၣ်န့ၣ် လၢဘၣ်ဃးလၢ defense လၢ military သ့ၣ်တဖၣ်န့ၣ်နီၤ တခံသ့ၣ်န့ၣ် လၢအမဲရကၤတဆိကမိၣ်လၢ တဘျီခါန့ၣ် အမဲရကၤဆိကမိၣ်ဝဲဒၣ်အတရူးဒုး အတၢ်ကတုၤဝဲဒၣ်အပတီၢ်ဖဲန့ၣ် ကဘၣ်လၢာ်ဝဲဒၣ်ဆၢကတီၢ်နံၣ်ပှဲၤန့ၣ်ပှဲၤန့ၣ် မ့ၢ်ဝဲသ့ဧါနီၤ, အဒ်ပှဲၤန့ၣ်မးတရူးလဲၤတထံၣ်န့ၣ် အါန့ၢ်ဒံးလၢအမဲရကၤဆိကမိၣ်ပာ်ဝဲဒံး အဃိန့ၣ်န့ၣ် အဝဲဒၣ်ပကတဲတ့ၢ်မးလၢကီၢ်မုၢ်နုာ်မ့ၢ်ဂ့ၤနီၤ Australia မ့ၢ်န့ၣ် ကွၢ်ဝဲဒၣ်တရူးတၢ်သ့ၣ်လီၤကမၢကမၣ်ဒီး အသးဘၣ်ကိၢ်ဘၣ်ဂီၤကစီဒီ, အသးဘၣ်ကိၢ်ဘၣ်ဂီၤကစီဒီဘၣ်ဃးလၢတရူး အဝဲအတၢ်ဖံးတၢ်မၤနီၤ ကယဲၢ်မ့ၢ်ကိၣ်လဲၤမၤကၤမုၢ်ကျိၤဝဲၤကွာ်လၢ defense အသုးသ့ၣ်တဖၣ်န့ၣ်နီၤ တရူးန့ၣ် အဝဲဒီပုၢ်ဝဲၢ်ဒ်သိးယတဲန့ၣ် အိၣ်က့ၤ one step လီၤနီၤ ကအိၣ်ဝဲဒၣ်လၢအမဲရကၤမဲာ်ညါန့ၣ် တၢ်န့ၣ် ပဘၣ်ပာ်သူၣ်ပာ်သး အမဲရကၤနာ်က့န့ၣ် ပာ်သူၣ်ပာ်သးဝဲလီၤ သူၣ်ကိၢ်သးဂီၤလီၤနီၤ မၤဝဲလဲၤလူ မၤဝံလၢစၢၤမၤဝဲလဲၤလူလီၤနီၤ ဒ်သိးယတဲန့ၣ် အဝဲဒၣ် ဘၣ်ဃးဒီး hypersonic နီၤ ဒီပုၢ်ဝဲၢ် ဘၣ်ဃးဒီး hypersonic လၢကျိဖးဒိၣ်လၢအဝဲဒၣ် အဝဲပကတဲလဲၣ် ကျိ missile လၢအယူၤပာ်တရံးဝဲဒၣ်ဟီၣ်ခိၣ် ဘီဒ်န့ၣ် အဝဲဒၣ် အကလုၢ်မ့ၢ်ဘၣ် အမိၢ်ပှၢ်န့ၣ် ချ့န့ၢ်ဒံးဝဲဒၣ်အကလုၢ်နီၤ ဃိးစးခွံစးအုးတၢ်တရၢန့ၣ်မ့ၢ်နီၤ တဲလိၤလိၤလီၤ အမဲရကၤတၢ်တအိၣ်ဘၣ်ဒီပုၢ်ဝဲၢ်နီၤ အမဲရကၤတၢ်တအိၣ်ဘၣ် တၢ်တခါန့ၣ် တရူးတၢ်အိၣ် အဝဲဒၣ် တရူးအတၢ်အိၣ် North Korea တၢ်အိၣ် Iran အတၢ်အိၣ် ခဲခဲအံၤလံနီၤ အန့ၣ်လၢပာ်တရံးဟီၣ်ခိၣ် ကိးဝဲဒၣ်လၢ hypersonic ဘီဒ်န့ၣ် အဝဲ ပကတဲလဲၣ် ချ့န့ၢ်ဒံးဝဲဒၣ်အကလုၢ် အစးတဖၣ်စးအုးတၢ်တခါန့ၣ်န့ၣ် တဲလိၤလိၤလီၤ အဝဲန့ၣ် အမဲရကၤတၢ်တအိၣ်ဘၣ်နီၤ တၢ်ကစီၣ်ပာ်ဖျါလီၤတံၢ်လီၤဆဲးလီၤ အမဲရကၤဂုာ်ကျဲးစၢး develop ဝဲ ခးထီၣ်ကွၢ်တဘျုးဘျီအတၢ် fail အမၤဝဲကစီဒီနာ်က့ ခးထီၣ်ဝဲ fail ဖဲအပူၤကွံာ်တနံၤလီၤ အဝဲ ယသးကဟဲတဲယုာ်ယုာ်သးတၢ်ကစီၣ်ထီၣ် အဝဲတလၢဒီးတနွံ ယတတဲခဲခဲ ဘၣ်ဆၣ်ဘၣ်ဒီးယကတဲလိာ်ညီဃီဃီနီၤ အဝဲဒၣ်ခးထီၣ်ဝဲဒၣ် အ Minuteman ခါန့ၣ် တမ့ၢ်လၢခးထီၣ်ပာ်တရံးဟီၣ်ခိၣ်ပတီၢ်န့ၣ်ဘၣ် အတၢ်န့ၣ် နာ်က့အခးထီၣ်ဝဲဒၣ် အတ့ထီၣ်ဝဲဒၣ် hypersonic တခါက့ မ့ၢ်ကိးထီၣ်ဝဲမံၤယဲလဲၣ် ယသးပ့ၤနီၣ်လံ အန့ၣ်ဒ်သိးယတဲန့ၣ်မ့ၢ်နီၤ ပာ်တရံးဟီၣ်ခိၣ် အဝဲဒၣ်အချ့န့ၢ်ဒံးဝဲဒၣ်အကလုၢ် အစးတဖၣ်စး ပကိးဝဲဒၣ်လၢ hypersonic တၢ်တခါန့ၣ်န့ၣ် အခးထီၣ်စ့ၢ်ကီးဝဲ နာ်က့ အသးကခးထီၣ်ဝဲဒီးနီၤ အသးကခးထီၣ်ဝဲဒီးမၤလၢၤမၤက့ၤ ready လံဒီး နၣ်ရံၣ်တၢ်ဆၢကတီၢ်ဘၣ်လံဒီး ဆီလီၤဝဲကကနးနးလံ hypersonic တခါန့ၣ် လၢသးကဟ့ၣ်လီၤတၢ်ကလုၢ်လီၤ တဝဲ battery တမၤတၢ်ရၤဘၣ် ဒီးမဲာ်ကွ့တၢ်တခါန့ၣ်နီၤ လီၤတၢ်ကစီၣ်ပူၤ မဲာ်ကွ့အဝဲန့ၣ် အမဲရကၤမၤထီၣ်သးဒီးဝဲ အဝဲန့ၣ်အမဲာ်ကွ့တၢ်တခါန့ၣ် တဝဲဒၣ်လၢမ့ၢ်အ battery တမၤတၢ် အ battery တ connect သးဘၣ် အလီၤ take down နီၤ ပာ်လီၤဂာ်ဒီး မၤကလဲၣ်လဲၣ်န့ၣ် ပှၤပျးထီၣ်ဝဲတၢ် ပှၤတဲဝဲကဲကဲန့ၣ်မ့ၢ် ပှၤခးထီၣ်ကွၢ်လီၤတဲာ်လၢပီၣ်လဲၣ်ပူၤဆူဆူလဲၤတုၤ ပှဲၤကံလိ ပှဲၤမံၤလးမ့ၢ်ဧါ ပှၤတဲလီၤလံ နဲနခးထီၣ်တဘျီဘျီ နတၢ် fail နခးနသးလီၤတဲာ်ပီၣ်လဲၣ်ပူၤ အမံၤ နကခးထီၣ်ဒီးအကတၢၢ်တဘျီ တၢ် battery တမၤဒီးတၢ်တ connect လီၤသးဘၣ် အဝဲန့ၣ်န့ၣ် ပတုာ်ကဒီး အဃိန့ၣ်န့ၣ်ဒီး အဝဲန့ၣ်ဒ်ပှၤတရူးကွၢ်နၤဒီး တရူးကန့ၢ်ဝဲကမှံမှံ တၢ်လၢတၢ်ကဲန့ၣ်အဃိန့ၣ် တဘျီတခီၣ်န့ၣ်ဘၣ်ဒီး အဝဲခံကၠီအူန့ၣ် တပျံၤခူသူၣ်ဒီးအမဲရကၤက့ဘၣ်လီၤ ယဆိကမိၣ်နီၤ နာ်က့ဒီး တမ့ၢ်ကီခဲလၢာ်ဘၣ် ဒီပုၢ်ဝဲၢ်ဒ်သိးယတဲန့ၣ်မ့ၢ်နီၤ တၢ်လၢအမဲရကၤတၢ်အိၣ်န့ၣ် တရူးအတၢ်တအိၣ်ဘၣ်အိၣ် တၢ်လၢတရူးအတၢ်အိၣ်န့ၣ် အမဲရကၤတၢ်တအိၣ်ဘၣ်အိၣ် အဃိန့ၣ်ဒီး တၢ်ကူၣ်ဘၣ်ကူၣ်သ့ကီတဘ့ၣ်တဘ့ၣ်ဒ်သိးဘၣ် ဒီးနမ့ၢ်က့ၤကွၢ်ကဒါက့ၤန့ၣ် ဒီပုၢ်ဝဲၢ် တၢ်လၢနကတ့ထီၣ်ဝဲဒၣ်စုကဝဲၤတခါလၢ်လၢ်တမံၤလၢ်လၢ်န့ၣ် နကလိၣ်ဘၣ်ဝဲဒၣ်ဟီၣ်လာ် အဝဲဒၣ်ဟီၣ်လာ်ဂၤမတၤလၢပှၤကိးဝဲဒၣ် ရဲၣ်သ့ၣ်တဖၣ်န့ၣ်မ့ၢ်နီၤ အဝဲလၢ အဝဲကီၤလၤဝါတၢ်တအိၣ်အါဘၣ် ဒီပုၢ်ဝဲၢ်နီၤ မ့ၢ်တၢ်အမဲရကၤမ့ၢ်ဂ့ၤ လၢ England လၢ Europe တခီပၤတအိၣ်အါဘၣ်နီၤ အါတက့ၢ်တၢ်ဖိတၢ်လံၤသ့ၣ်တဖၣ်န့ၣ် အဟဲဝဲဒၣ်လၢ Asia တခီပၤလီၤနီၤ အဃိန့ၣ် နကလိၣ်ဘၣ်ဝဲဒၣ် အဝဲဒၣ်လၢဂၤလၢပှၤကထုးထီၣ်ဝဲဒၣ်စုဒၣ်ဝဲၤလၢဖီလာ်သ့ၣ်တဖၣ်က့ၤပှဲၤက့ၤဝဲနီၤ ဒုးကဲထီၣ်စုကဝဲၤတခါခါန့ၣ် အိၣ်ဟဲအဝဲဒၣ်လၢ Asia တခီပၤလီၤ ဒီပုၢ်ဝဲၢ် ဟဲအါလၢ Asia တခီပၤ ဒီးအဝဲ Russia အတၢ်အိၣ် Russia ကီၢ်တဘ့ၣ်န့ၣ် အကီၢ်ပူၤန့ၣ် တၢ်အိၣ်ကိးမံၤဒဲးလီၤနီၤ ပၢတုၤလၢထူအမ့ၢ်ဂဲၤအမ့ၢ်သိအနီၤ ကယဲၢ်မ့ၢ်တၢ်လၢအအိၣ်န့ၣ် အါတက့ၢ်အိၣ်လီၤ Russia ကီၢ်ပူၤန့ၣ် တရူးတၢ်အိၣ် အဝဲဒၣ်လၢ North Korea တၢ်အိၣ် ဒ်သိးပမ့ၢ်တဲလၢ Asia က့ၤထီၣ်ဒၣ်လၢမုၢ်ထီၣ်လၢနခီပၤန့ၣ် အါလၢကီၢ်သ့ၣ်တဖၣ်န့ၣ် အတၢ်အိၣ်လီၤနီၤ အမဲရကၤန့ၣ် ကဘၣ်ပှ့ၤလဲၤပှ့ၤဝဲဒၣ်လၢနပၤလဲၤလဲၤလီၤနီၤ ဘၣ်ဃးလၢဟီၣ်လာ်လၢပှၤကတ့ထီၣ်စုကဝဲၤသ့ၣ်တဖၣ်ဂၤသ့ၣ်တဖၣ်န့ၣ်မ့ၢ်နီၤ လၢအလိၣ်န့ၣ် ကိးဝဲဒၣ်မံၤဒီဒူၣ်ဒီထၢညါ အဃိသတးဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အမဲရကၤပာ်တ့ၢ်ဝဲဒၣ် Taiwan တသ့ဘၣ်နီၤ Taiwan န့ၣ် ဟံၣ်ဆံးဖိတဘ့ၣ်နာ်က့န့ၣ် လီၤဆီဒၣ်တၢ် chip ဒ်သိးပတဲန့ၣ်နီၤ တၢ် chip မ့ၢ်အိၣ်န့ၣ် နကတ့ထီၣ်ခဲခဲန့ၣ် ဘၣ်မနုၤအဃိလဲၣ် ပှၤတ့ထီၣ်စုကဝဲၤခဲခဲန့ၣ် အလိၣ်ဝဲဒၣ် computer ခိၣ်ဒူလဲၤလဲၤလီၤနီၤ တဒ်သိးလၢညါလၢၤဘၣ်နီၤ ပှၤတ့ဝဲဒၣ်လၢအသီအသီ drone မတၤတလိၣ်လၢပှၤကညီနီၤ အဃိန့ၣ် ဘၣ်သူ computer လဲၤလီၤ နကလိၣ်ဘၣ်ဝဲဒၣ် computer အခိၣ်နူာ်က့ဆံးခါန့ၣ်နီၤ အဃိန့ၣ် လၢတၢ်ဂ့ၢ်တခါန့ၣ် အဝဲဒၣ် Taiwan န့ၣ်န့ၣ် အဝဲဒၣ်အမဲရကၤပာ်တ့ၢ်အီၤတသ့နီတဘျီဘၣ် လီၤဖးတသ့နီတဘျီဘၣ်နီၤ အဃိန့ၣ် ပတဲသးအလဲၤက့ၤသိး ပကနၢ်ပၢၢ်ဘၣ်ဃးလၢ တၢ်အိၣ်သးလၢအမဲရကၤ လၢတရူးလၢ Russia မ့ၢ်အဃိန့ၣ် ယၢ်ပာ်ယၢ်ပာ်အဃိန့ၣ် တဘၣ်မ့ၢ်လၢပဆိကမိၣ်ဒိၣ်လီၤပသးဒီယုၢ်လၢပကဲအမဲရကၤ ပဒိၣ်ဒီယုၢ်ဘၣ် တၢ်ဆီတလဲမၤသးကိးမုၢ်နံၤ ပဒုၣ်ပဒါသ့ၣ်တဖၣ်န့ၣ် ကွၢ်ပှၤဒီး ဂုာ်ကျဲးစၢးဟူးဂဲၤဝဲဒၣ်ဒ်သိးလၢကလဲၤတလၢလၢပမဲာ်ညါ ကမၤနၢၤပှၤ အဃိသတးန့ၣ် ဘၣ်အိၣ်ကၠီၣ်မဲာ်ကၠီၣ်နါမ့ၢ်နီၤ ဒ်သိးလၢပှၤဒိကနၣ်တၢ်စီၣ်ဖိသ့ၣ်တဖၣ်န့ၣ် ဘၣ်ကၠီၣ်မဲာ်ကၠီၣ်နါယဲနီၤ နဆိကမိၣ်အမဲရကၤကဲစးဒီယုၢ်တဂ့ၤအဃိန့ၣ် ဝဲဒ်ပတဲထီဘိလီၤ တၢ်ကတိၤတခါယတဲထီဘိလီၤ ပတအဲၣ်ဒိးလၢ communism န့ၣ် က control ဝဲဒၣ်ဟီၣ်ခိၣ်ဘၣ်နီၤ အဝဲန့ၣ်န့ၣ် နးဒိၣ်မး လၢအဝဲဒၣ်တမ့ၢ်လၢ democracy ထံကီၢ်လၢကပၢဝဲဒၣ်ဟီၣ်ခိၣ်ဘၣ်န့ၣ်မ့ၢ်နီၤ good job, good job ဖးဝဲဒၣ် comment စဲးဖိ တဟါညါအံၤဒ်သိးနတဲန့ၢ်လိာ်သးတၢ်ကစီၣ်အိၣ်ပှဲၤပှဲၤအံၤဒီး ပိာ်ထွဲလိာ်သး ပိာ်ထွဲထီၣ်ဘၣ်ဃးဒီးတၢ်ဒုးတၢ်ယၤတၢ်ကစီၣ်သ့ၣ်တဖၣ်န့ၣ် ဒီပုၢ်ဝဲၢ် ယသးန့ၣ် ယသးဘၣ်တံာ်တာ်မ့ၢ်နီၤ လၢယတဲတၢ်ကစီၣ်န့ၣ် တဒ်သိးအလီၢ်လီၢ်လၢၤဘၣ် ယတအဲၣ်ဒိးမၤယဲဘၣ်နီၢ်ကီၢ်န့ၣ် ယအဲၣ်ဒိးမၤဒ်သိးမၤညီနုၢ်လီၤ နာ်က့ ယကွၢ်တၢ်အိၣ်သးန့ၣ် ဒ်သိးယတဲန့ၣ်မ့ၢ်နီၤ ခဲခဲန့ၣ် အဝဲဒၣ်ပအိၣ်လၢတၢ်သိၣ်တၢ်သီအခါလး ပအိၣ်လၢတၢ်သိၣ်တၢ်သီအဖီခိၣ်တန့ၢ်ဘၣ်နီၤ အဃိန့ၣ် ပဘၣ်လူၤဝဲဒၣ်သိၣ်တၢ်သီနီၤ ပအီၣ်တၢ်မ့ၢ်သ့ဒီး ပအီၣ်ဘၣ်ယံၤ ပအီၣ်မ့ၢ်တသ့ဘၣ်ဒီး အဝဲဒၣ်ကဝံၤဝဲဒၣ်ဖဲဖဲလီၤ ခဲကဒီး ပတန့ၢ်ဟဲရှဲဘၣ်လၢတၢ်ကစီၣ်ဘၣ် မ့ၢ်က့ၤတဲဒၣ်ဒီး channel သီတဘ့ၣ်ဒီး ဟဲဃုလိာ်က့ၤသးတဘၣ်ညီညီဘၣ်နီၤ ဘၣ်မနုၤအဃိလဲၣ် တၢ်ပှၤကွၢ်တၢ်ကစီၣ်ဒီးကအိၣ်ညါလၢကီၢ်တဘျုးဘ့ၣ်ညါအဃိန့ၣ် ဃုလိာ်သးကီဒိၣ်မး လၢအဝဲဒၣ်နကန့ၢ်ဝဲဒၣ် subscriber တဂၤတဂၤန့ၣ်မ့ၢ်နီၤ တၢ်ဘျုးလီၤ